ဂီၤန့ၣ်နၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲခဲအံၤဒုး ယအဲၣ်ဒိးတဲလၢ နံၣ်ကလီဟ့ၣ်ကလီ လီၤမၢ်တ့ၢ်ဖးယံာ်လံနီၤ. နံၣ်ကလီဟ့ၣ်ကလီခဲအံၤဒုး တၢ်လၢပန့ၢ်ဘၣ်ခီလီဒုး ပကဟ့ၣ်ဒီးလီၤခီလီလိာ်သးလီၤနီၤ. ဒီးကနၣ်ကွၢ်ယၤနီၤ နံၣ်ခီလီဒီးဟ့ၣ်ခီလီလိာ်သးလီၤ. ဘၣ်မနုၤအဃိလဲၣ် ကစၢ်ယွၤတဲဝဲဒၣ်လၢ သုဒိးန့ၢ်ကလီတၢ်လံ ဒီးဟ့ၣ်ခီလီတၢ်တက့ၢ်နီၤ. အခိၣ်ဃိန့ၣ်ဒီးသုတကွၢ်တၢ်လၢဟီၣ်ခိၣ်တဂ့ၤ, မ့မ့ၢ်တခီဒီးကွၢ်တၢ်လၢထးတက့ၢ်. အခီပညီန့ၣ် ကစၢ်ခရံာ်တဲဝဲသးအိၣ်တၢ်လၢလာ်တက့ၢ် သးအိၣ်တၢ်လၢထးတက့ၢ်နီၤ. ဖဲသုတၢ်ထူးတၢ်တီၤအိၣ်ဝဲအလီၢ်န့ၣ် သုသးသမူအိၣ်ဝဲဖဲန့ၣ်လီၤနီၤ. အခိၣ်ဃိန့ၣ်ဒီး လၢဟါဒီးနၣ်ရံၣ်ဒီးဆၢကတီၢ်ခဲအံၤ, ဒီးတၢ်ကတိၤလၢယကကတိၤဟ့ၣ်ဂံၢ်ဟ့ၣ်ဘါလိာ်ပသး, ဒီးတၢ်ကတိၤလၢပကတဲပၠီလိာ်သးခဲအံၤန့ၣ် မ့ၢ်ဝဲဒၣ် ပတၢ်ဟ့ၣ်နီၤလီၤခီလီၤလိာ်ပသး ပတၢ်သ့ၣ်ညါဒီးပတၢ်ထံၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပသ့ၣ်ညါလၢဟီၣ်ခိၣ်တဖျၢၣ်အံၤ တဂၤဒီးတဂၤပလိၣ်ဘၣ်နီၢ်နီၢ်လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါလိာ်သးလီၤ. ဒီးတၢ်ကတိၤဆီၣ်တံၢ်မၤနၢၤလိာ်သး, ဒီးတၢ်ကတိၤလၢဒုးလီၤဃံၤလိာ်သးသ့ၣ်တဖၣ်န့ၣ်ဒုး ပမ့ၢ်သ့မ့ၢ်ဘၣ်န့ၣ်ဒီး မ့ၢ်တအိၣ်ဘၣ်ဒုးဂ့ၤ ဒိၣ်ဝဲဒၣ်ဃီဒီးဆိကမိၣ်န့ၣ်နီၤ. ခဲအံၤန့ၣ်နီၤ ပတဲယံာ်ဒီးယံာ်လီၤ, ပတဲထီဒီးထီလီၤ, ပတဲအါဒီးအါလီၤ, ခဲပကလဲၤဆူပတၢ်တဲသကိးလီၤနီၤ. ဒီးယကတဲဒၣ်တဟါညါကအိၣ်ဝဲခံခါသၢခါလွံၢ်ခါဒီး ဘၣ်မနုၤအဃိလၢတၢ်ခံခါသၢခါလွံၢ်ခါအံၤန့ၣ်နီၤ တၢ်ဆၢကတီၢ်ကယံာ်ဝဲတစဲးဖိအခိၣ်ဃိန့ၣ် မ့ၢ်မးတခါတၢ်ဆၢကတီၢ်ကဖုၣ်တစဲးဖိအခိၣ်ဃိန့ၣ်နီၤ ယနာ်လၢသုမ့ၢ်ဒိကနၣ်အီၤလီၤတံၢ်လီၤဆဲး, ယနာ်အီၤလၢသုမ့ၢ်ဒိကနၣ်အီၤ ဒီးဆိကမိၣ်အီၤလၢအဂ့ၢ်ဒီး ကကဲဘျုးကဲဖှိၣ်လၢတၢ်လီၢ်တတီၤတတီၤလၢသုတၢ်လိၣ်ဘၣ်ဖီခိၣ်န့ၣ် ကအိၣ်ဝဲလီၤနီၤ. ဖဲန့ၣ်လီၤ. ကဲဒ်လဲၣ်ဒ်လဲၣ်ဂီၤအံၤန့ၣ်နီၤ ယကတဲဝဲတၢ်ကတိၤအခိၣ်တီန့ၣ် မ့ၢ်ဝဲဒၣ်နီၤ သုးကျဲၤတၢ်လၢပဂီၢ်နီၤ, သုးကျဲၤတၢ်လၢပဂီၢ် မ့ၢ်မတၤသုးကျဲၤတၢ်လၢပဂီၢ်လဲၣ် ပကဒိကနၣ်သကိးဝဲဖဲတက့ၢ်နီၤ. ဖဲအံၤန့ၣ် ပကထံၣ်ဘၣ်ဘၣ်ဝဲဒၣ်ပလံာ်စီဆှံခိၣ်ဖဲ 1 စီၤပၤ အဆၢဒိၣ် 17 အဆၢဖိ 4 န့ၣ် တဲဝဲဒၣ်, ဒီးစိာ်ဝဲဃးဟဲစိာ်န့ၢ်အီၤလၢကိၣ်ဒီးတၢ်ညၣ်လၢမုၢ်ဂီၤ, ဒီးကိၣ်ဒီးတၢ်ညၣ်လၢမုၢ်ဟါ, ဒီးအီတၢ်လၢထံကျိပူၤန့ၣ်လီၤ. ဖးကဒီးတဝီဒီး 1 စီၤပၤ အဆၢဒိၣ် 17 အဆၢဖိ 14, ဒီးစိာ်ဝဲဃးဟဲစိာ်န့ၢ်အီၤလၢကိၣ်ဒီးတၢ်ညၣ်လၢမုၢ်ဂီၤ, ဒီးကိၣ်ဒီးတၢ်ညၣ်လၢမုၢ်ဟါ, ဒီးအီတၢ်လၢထံကျိပူၤန့ၣ်လီၤ. ကဲပကဖးဒိကနၣ်ကွၢ်ဒီး ပကတဲသကိးကွၢ်လၢအဂ့ၢ်တခါအံၤ, မ့ၢ်စိာ်ဝဲဃးဟဲစိာ်န့ၢ်မတၤတဂၤတၢ်အီၣ်တဂၤအံၤလဲၣ်. ဒီးပမ့ၢ်ဘၣ်ကွၢ်န့ၣ် ပပၢ်ပယွၤလၢမူခိၣ်န့ၣ် လီၤအဲၣ်လီၤကွံဝဲဒိၣ်မးလီၤ ကစၢ်ယွၤတဂၤအံၤန့ၣ် ပမ့ၢ်ဘၣ်တဲန့ၣ်, ဘၣ်ဆၣ်သနာ်က့ပှၤတဲလၢအလီၤအဲၣ်လီၤကွံလီၤနီၤ, ယတထံၣ်ဘၣ်ကစၢ်ယွၤနီတဘျီဘၣ်. လၢမဲာ်သကိးမဲာ် ယတထံၣ်ဘၣ်နီတဘျီဘၣ်. တဘျီဘျီန့ၣ် ယနၢ်ဟူဂ့ၤ ဒ်ယမါတဲအသိး တဘျီခီယမါမံမီၢ်ဝဲနီၤ, လၢတၢ်မံမီၢ်အပူၤန့ၣ် ကစၢ်ယွၤန့ၣ်ကွၢ်တဘူၣ်ဘၣ်, ဒီးထဲအစိကမီၤမးန့ၣ် အဝဲကွၢ်တဘူၣ်ဘၣ်နီၤ. ဒီးပထံၣ်ဘၣ်စ့ၢ်ကီးလၢပလံာ်လီၣ်ဖျါအပူၤန့ၣ် အဝဲ ပသရၣ်ဒိၣ် ကၠီယိၤဟၣ် အဝဲကစၢ်ယွၤဒုးထံၣ်အီၤတၢ်လဲၤထီၣ်ဝဲလၢ ကစၢ်ယွၤအမူခိၣ်ဘီမုၢ်န့ၣ်, ဒီးအဝဲကွၢ်ကစၢ်ယွၤမဲာ်မးတဘူၣ်စ့ၢ်ကီးဘၣ်နီၤ, ကစၢ်ယွၤန့ၣ်ကပုၢ်ကပြီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂီၤ အဝဲကစၢ်ယွၤမ့ၢ်ကစၢ်ယွၤလၢအအဲၣ်ဒၣ်အခိၣ်ဃိန့ၣ် ပဘၣ်တဲလၢလီၤအဲၣ်လီၤကွံလီၤနီၤ. အခိၣ်ဃိန့ၣ် ပှၤတဂၤအံၤအသးစူၤဒီး ပှၤဖဲပအိၣ်ဒီးတၢ်သးဟးဂီၤဒီးပဂံၢ်ပဘါလီၤဆီအဆၢကတီၢ်န့ၣ်လီၤ. အခိၣ်ဃိန့ၣ် ပမ့ၢ်တဲဒ် ယွၤပပၢ်လၢမူခိၣ်န့ၣ် လီၤအဲၣ်လီၤကွံဝဲဒိၣ်မး. ယွၤတဂၤအံၤ အသးစူၤဒီး ပှၤဖဲပအိၣ်ဒီးတၢ်သးဟးဂီၤဒီးပဂံၢ်ပဘါလီၤဆီအခါန့ၣ်လီၤ. ယွၤအိၣ်ဒီးပှၤ, ဒီးအၢၣ်လီၤပှၤလၢကဟဲစိာ်န့ၢ်ပှၤကိၣ်န့ၣ်လီၤ. ယွၤမ့ၢ်ဘၣ်မၢစိာ်ဝဲဃးဟဲစိာ်န့ၢ်ပှၤတၢ်အီၣ်ဒၣ်လဲာ်ဟဲစိာ်ဝဲသ့န့ၣ်လီၤ. အခိၣ်ဃိန့ၣ် ကစၢ်ယွၤန့ၣ်မၤတၢ်သ့မးနီၤ. အခိၣ်ဃိန့ၣ် ဖဲအံၤန့ၣ် စိာ်ဝဲဃးဟဲစိာ်န့ၢ်ဝဲဒၣ် အဝဲ ဝံယၡါယၤအကိၣ်နီၤ ဖဲန့ၣ်နီၤ, ဟဲစိာ်ဝဲဒၣ်လၢပှၢ်မုၢ်ကနၢပူၤန့ၣ်. အခိၣ်ဃိန့ၣ် ပမ့ၢ်တဲန့ၣ် ကစၢ်ယွၤအံၤမၤတၢ်သ့ဒိၣ်မးနီၤ. ပမ့ၢ်ဘၣ်ကွၢ်က့ၤ ပဝဲဒၣ်အံၤနၤယၤ ပဟဲတုၤလၢထံသၢဘ့ၣ်ကီၢ်သၢဘ့ၣ်တနီၤနီၤ, ပဟဲဘၣ်လၢ အဝဲကစၢ်ယွၤအဘျုးအဖှိၣ်လီၤ. ပမ့ၢ်ဘၣ်တဲန့ၣ် ပမ့ၢ်ဘၣ်ကွၢ်က့ၤ ပတၢ်အိၣ်မူပကျိၣ်ပစ့ ဒီးပတၢ်ကူၣ်ဘၣ်ကူၣ်သ့ ပတီၢ်ဒုးပထိၣ်သတြီၤဖဲတဘၣ်နီတခါခါဘၣ်နီၤ. အခိၣ်ဃိန့ၣ် ပဟဲဘၣ်ဝဲဒၣ်လၢကစၢ်ယွၤအဘျုးအဖှိၣ်လီၤ. အခိၣ်ဃိန့ၣ် ကစၢ်ယွၤမၤတၢ်သ့နီၤ. အဃိန့ၣ် ကစၢ်ယွၤအမံၤန့ၣ် ကဘၣ်တၢ်စံးထီၣ်ပတြၢၤလၢပသးပူၤတက့ၢ်နီၤ. အဃိန့ၣ် ပကလဲၤလၢတၢ်တဲဝဲဒၣ်အိၣ်ဝဲဒၣ်တယုၢ်နီၤ. တၢ်တဲဝဲဒၣ်တဘျီန့ၣ်နီၤ လၢအဝဲပကိးဝဲလၢ Greek အကီၢ်န့ၣ်နီၤ, အဝဲသရၣ်ဒိၣ်အိၣ်ဝဲတဂၤနီၤ. သရၣ်ဒိၣ်တဂၤအံၤနီၤ, တဲဝဲဒၣ်တၢ်ကဲထီၣ်အသးဒီးနီၢ်ကီၢ်ဒီးအီၤလၢ Greek ကီၢ်တဘျီန့ၣ်နီၤ. ဒီးတၢ်ကဲထီၣ်န့ၢ်သးဒီးအီၤလၢအဝဲ Greek ကီၢ်တဘျီအံၤန့ၣ်နီၤ, အဝဲသရၣ်တဂၤအံၤန့ၣ်နီၤ, အဝဲအမံၤမ့ၢ်ဝဲဒၣ်လၢ Christopher န့ၣ်လီၤ. သရၣ် Christopher အံၤန့ၣ် တဲဝဲဒၣ် တဘျီန့ၣ်လၢ Greek ကီၢ်န့ၣ် အဝဲတၢ်ကဲထီၣ်အသးဒီး အဝဲအုၣ်က့ၤအသးန့ၣ်ဝဲဒၣ် သရၣ်တဂၤအံၤနီၤ, ဘၣ်လဲၤခီဖျိတၢ်ကီတၢ်ခဲ ထဲလဲၣ်ထဲလဲၣ် ဘၣ်ဆၣ်နီၤ, ဖဲတၢ်ဒုးကဲထီၣ်လၢကြ့ၢ်ကီၢ်န့ၣ်နီၤ ပကဘၣ်လဲၤခီဖျိထဲထဲလဲၣ်ဘၣ်ဆၣ် အခါဖဲန့ၣ် သရၣ်တဂၤအံၤနီၤ အဖိအိၣ်ဒၣ်ထဲဃိးလါဧိၤလီၤတဲဝဲ ဒီးတၢ်အီၣ်လီၤတိၢ်ဝဲတဘျုးနွံညါန့ၣ်လီၤ. ဒီးတနံၤပှၤဟဲဒိတကျိၤတြဲၤလၢအဟံၣ်မဲာ်ညါ, တနံၤန့ၣ် ပှၤဟဲဒိတကျိၤတြဲၤလၢအဟံၣ်မဲာ်ညါ, အဆၢကတီၢ်ဖဲန့ၣ်နီၤ တုၤမ့ၢ်ပှၤဟဲဒိတကျိၤန့ၣ်တြဲၤဒီး နကဘၣ်သ့ၣ်ညါလၢတၢ်ဂ့ၢ်ဖးဒိၣ်အိၣ်ထီၣ်မးဒီးပှၤဟဲဒိတကျိၤန့ၣ်တြဲၤလီၤ. ဖဲန့ၣ်သရၣ်ဒိၣ်န့ၣ် တဲဘၣ်ဝဲဒၣ်အမါန့ၣ်, အိၣ်ပာ်စၢၤနဝဲဒၣ်ဖဲဖဲအံၤ, အိၣ်ပာ်နဲဒၣ်ဂ့ၤဂ့ၤနီၤနီၤ, တဘၣ်ကိၢ်တဘၣ်ဂီၤတဂ့ၤဒၣ်, အဝဲ ယွၤကသုးကျဲၤလၢပဂီၢ်ဒၣ်ဃီ ဖဲသရၣ်ဒိၣ်တဂၤအံၤ ဝဲလဲၤအိးထီၣ်တြဲၤအခါ ထံၣ်ဝဲဒၣ်လၢပှၤသုးဖိတဂၤနီၤ, ထံၣ်လၢပှၤသုးဖိတဂၤလၢဟံၣ်မဲာ်ညါန့ၣ် ဟဲကၠီၤဝဲဃုာ်ဝဲဒီး တၢ်အီၣ်တၢ်အီသ့ၣ်တဖၣ် တၢ်နုၢ်ထံဒီးကိၣ်ဒီးတၢ်နုၢ်ထံလီၤသကၤသ့ၣ်တဖၣ် ပှၤဟဲကၠီၤန့ၢ်ဝဲဒီး သရၣ်ဒိၣ်အံၤလီၤနီၤ. ဒီးဖဲသရၣ်ဒိၣ်တဂၤပာ်သူၣ်ပာ်သးဝဲနီၤ ဖဲအတၢ်အီၣ်န့ၣ် ဘူးကလၢာ် ဘူးကလၢာ်န့ၣ်နီၤ, အဝဲဒၣ် ပှၤဟဲဒိတကျိၤအတြဲၤမးမးလီၤ. ဒီးပှၤဟဲကၠီၤန့ၢ်အီၤတၢ်အီၣ်မးမးလီၤနီၤ. အဝဲကမၢကမၣ်န့ၣ် အဝဲဆိကမိၣ်ဝဲတဘၣ်ဘၣ်နီၤ. အခိၣ်ဃိန့ၣ် လၢလီၢ်ခံကတၢၢ်တဘျီလီၤန့ၣ် ဖဲပှၤဟဲဒိတကျိၤတြဲၤန့ၣ် အမါန့ၣ်တဲဝဲဒၣ်လၢ ကၠီၤဝၣ်ဃးဟဲလံနီၤ ကၠီၤဝၣ်ဃးနီၤ. အမါန့ၣ်သ့ၣ်နီၣ်ထီၣ်က့ၤလၢ ယွၤဟဲကၠီၤန့ၢ်ဝဲဒၣ် ဝံအ့လံယၤ ကိၣ်န့ၣ်နီၤ. အဃိန့ၣ် ကၠီၤဝၣ်ဃးဟဲလံနီၤ. အဃိန့ၣ် အမါတဲဝဲအီၤန့ၣ်နီၤ. အခိၣ်ဃိန့ၣ်နီၤ မ်ပကမၤလိန့ၢ်တၢ်လၢ ဝံအ့လံယၤအအိၣ်ဒီး အခိၣ်ဃိန့ၣ် ဝံအ့လံယၤန့ၣ် အဝဲမ့ၢ်ဘၣ်ဃ့ၢ်ဝဲဒၣ်လၢ အဝဲ အတၢ်ကီတၢ်ခဲ အတၢ်အိၣ်မူအပူၤ အတၢ်ဘၣ်ကွၢ်ဆၢၣ်မဲာ်အပူၤဘၣ်ဆၣ်န့ၣ်ဂ့ၤနီၤ ကစၢ်ယွၤကတဲာ်ကတီၤလီၤ. ပှၤလၢအအိၣ်ဒီးကစၢ်ယွၤ ပှၤလၢသန့ၤအသးဒီးကစၢ်ယွၤန့ၣ် ကစၢ်ယွၤကျဲၤတၢ်လီၤအခိၣ်ဃိန့ၣ် ဒီးပကသ့ၣ်နီၣ်ထီၣ်ထီဘိလၢယွၤအိၣ်ဒီးအကလူးတဖၣ်လၢ အကလးဒီးအကထိကထိတဖၣ် လၢယွၤကသူအီၤလၢ ကအံးထွဲကွၢ်ထွဲဝဲဒၣ်ယွၤအဖိမုၣ်ဖိခွါဖိသ့ၣ်တဖၣ်လီၤ. အခိၣ်ဃိန့ၣ် ပတၢ်အိၣ်မူပူၤန့ၣ် ပကဘၣ်သ့ၣ်ညါထဲတမံၤလၢ ကစၢ်ယွၤန့ၣ် အိၣ်ဒီးတၢ်သုးတၢ်ကျဲၤ, ကစၢ်ယွၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢပတၢ်အိၣ်မူပူၤထီဘိလီၤနီၤ. အခိၣ်ဃိန့ၣ် ပှၤတဂၤဒီးတဂၤန့ၣ် အဝဲလၢအသန့ၤအသးလၢကစၢ်ယွၤန့ၣ် ကစၢ်ယွၤထံၣ်အီၤလီၤ. အဝဲန့ၣ် ပမ့ၢ်ဘၣ်တဲန့ၣ် ပှၤလၢအသန့ၤသးလၢကစၢ်ယွၤန့ၣ် မ့ၣ်အူဒၣ်လဲာ်တပျံၤဝဲဘၣ် ယအဲၣ်ဒိးတဲန့ၣ်နီၤ. ပကတဲမးလၢတပျံၤမ့ၣ်အူဘၣ်ဒီး ပကဖုလီၤလၢမ့ၣ်အူပူၤယါန့ၣ်ဒီး ပကတဲအကစၢ်ယွၤအိၣ်ဒီးယၤ ပကလဲၤဖုလီၤလၢမ့ၣ်အူပူၤယါန့ၣ် တမ့ၢ်က့ဘၣ်နီၤ. ဖဲနအိၣ်ဒီးတၢ်ကီတၢ်ခဲ ဖဲနအိၣ်ဒီးတၢ်နးတၢ်ဖှီၣ်တၢ်ဘၣ်ကိၢ်ဘၣ်ဂီၤအဆၢကတီၢ်န့ၣ် ကစၢ်ယွၤန့ၣ်ကသုးကျဲၤတၢ်လီၤ. အဝဲသ့ၣ်နီၣ်ထီၣ်က့ၤ အဝဲစီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်နီၤ အဝဲမ့ၢ်ဘၣ်ဘါထီၣ်တၢ်ဂီၤန့ၣ် အဝဲတဘါထီၣ်ဘၣ်. ပှၤတဲအီၤ နမ့ၢ်တဘၣ်ဘါ နမ့ၢ်တဘါထီၣ်တၢ်ဂီၤဘၣ်ဒီး ပှၤကတ့ၢ်နၤလၢမ့ၣ်အူပူၤလီၤ. ဒီးအဝဲတဲဝဲဒၣ်အတလိၣ်ဘၣ်. ပဘၣ်ဘါထီၣ်ဒီးပတဘါထီၣ်ဘၣ်နီၤ. ပနာ်လၢပယွၤန့ၣ် မၤပူၤမၤဖျဲးလၢနမ့ၣ်အူအပူၤန့ၣ်သ့လီၤနီၤ. ဖဲန့ၣ်ဒီးအဝဲတဘါထီၣ်ဘၣ်ဒီး ပှၤပၢနုာ်လီၤမ့ၣ်အူပူၤ, ဒီးပှၤပၢနုာ်လီၤဒီးမ့ၣ်အူတအီၣ်ဝဲသ့ယ့ၢ်ဘၣ်. ဒီးယွၤပျဲလီၤဝဲဒၣ် အကလူးဃီ ကစၢ်ယွၤဖိခွါဃီ ဒီးဟဲမၤပူၤဖျဲးဝဲသ့လၢမ့ၣ်အူပူၤန့ၣ် အခိၣ်သူတဘူးဒီးမ့ၣ်အူတအီၣ်ဘၣ်. အဆ့ကၤဒီးမ့ၣ်အူပလၢတနီၤနီတမံၤမံၤဘၣ်နီၤ. အခိၣ်ဃိန့ၣ် သ့ၣ်ညါအီၤလၢကစၢ်ယွၤန့ၣ် အိၣ်ဒီးတၢ်သုးတၢ်ကျဲၤလၢပဂီၢ် ဒီးပှၤလၢအသန့ၤအသးလၢအီၤ ပှၤလၢအအဲၣ်အီၤ ဒီးပှၤလၢကွဲမုာ်အီၤလၢတၢ်အိၣ်မူပူၤန့ၣ် အဝဲအိၣ်ဝဲဒီးပှၤသ့ၣ်တဖၣ်န့ၣ်ထီဘိလီၤ. အခိၣ်ဃိန့ၣ် ပပူဖိအံၤန့ၣ် ကတဲဝဲဒၣ် အဝဲသရၣ်ဖးဒိၣ် Christopher အံၤန့ၣ် အဝဲမ့ၢ်ဝဲဒၣ်ပှၤအိၣ်လၢကြ့ၢ်ကီၢ်လီၤ. အခိၣ်ဃိန့ၣ် အဝဲလဲၤမၤတၢ်သးခုကစီၣ်ဖဲန့ၣ်လီၤ. ဒီးတၢ်ဒုးကဲထီၣ်အဆၢကတီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သၣ်ဝံၤလီၤဒိသ့ၣ်တဖၣ်လီၤ. ဖဲအဝဲဘၣ်ကွၢ်ဆၢၣ်မဲာ်တၢ်သၣ်ဝံၤလီၤဒိအဆၢကတီၢ်န့ၣ် အဝဲ ကစၢ်ယွၤန့ၣ်ပျဲလီၤဝဲဒၣ် အဝဲအသးမုၢ်စီဆှံလၢကထိးဘၣ်ဝဲဒၣ် အဝဲသုးခိၣ်သုးနၢ်သ့ၣ်တဖၣ်အသးလၢပျဲလီၤန့ၢ်အခံအပှၤလၢဟဲစိာ်န့ၢ်ဝဲဒၣ် အဝဲသရၣ်ဒိၣ်တၢ်အီၣ်အံၤန့ၣ်လီၤ. အခိၣ်ဃိန့ၣ် လၢအလီၢ်ခံကတၢၢ်န့ၣ် သရၣ်ဒိၣ်အံၤ လၢအပူၤကွံာ်န့ၣ် အဝဲမၤစၢၤဘၣ်ဝဲဒၣ်သုးခိၣ်တဂၤအံၤဒီး သုးခိၣ်တဂၤန့ၣ် သ့ၣ်နီၣ်ထီၣ်ဘၣ်က့ၤ သရၣ်ဒိၣ် Christopher ဒီး ဆှၢန့ၢ်ဝဲတၢ်အီၣ်လီၤ တပာ်လီၤဒိဝဲဘၣ်. အခိၣ်ဃိန့ၣ် ယွၤအမဲာ်အိၣ်ဒီးအပှၤဂီၢ်မုၢ်ထီဘိလီၤ. ဒီးပကတဲဒီးလၢခံခါတခါန့ၣ် ပတၢ်တဲလၢခံခါတခါန့ၣ် မ့ၢ်ဝဲဒၣ် တၢ်အဲၣ်ယွၤအကလုၢ်ကထါ, တၢ်အဲၣ်ယွၤအကလုၢ်ကထါ. အဃိဒီးတၢ်အဲၣ်ကစၢ်ယွၤအကလုၢ်ကထါန့ၣ် ကမၤအသးဒ်လဲၣ်န့ၣ် ပကအဲၣ်ဒိးဖးစၢ်ကွၢ်တစဲးဖိနီၤ ဖဲပအဲၣ်ဒိးဒုးသ့ၣ်ညါလိာ်ပသးနီၤ. ပကဖးလၢအဂ့ၢ်ဝံၤမးဒီး ပကတဲသကိးက့ၤ အါထီၣ်က့ၤတစဲးတမှဲးအဃိယါန့ၣ်နီၤ. ပကထံၣ်နီၤဖဲထါစံးထီၣ်ပတြၢၤအယုၢ် 119 အဆၢဖိ 89 ဒီးတုၤလၢ 98 န့ၣ် ဒီး 98 ခံဆၢနီၤဖဲန့ၣ်, ယွၤဧၢ, တဲဝဲဒၣ်, နကလုၢ်ကထါအိၣ်ဂၢၢ်ဆိးကျၢၤလၢမူခိၣ်အပူၤလီၤစိၤလီၤထီလီၤ. နတၢ်မၤလိာ်တဖၣ်ဒုးကူၣ်သ့ထီၣ်ယၤအါန့ၢ် ယဒုၣ်ယဒါတဖၣ်တက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤထူလီၤယိာ်လီၤ. အဃိန့ၣ် ပှၤသးပှၢ်လၢပျၢၤတဖၣ်န့ၣ်နီၤ မ့ၢ်ပှၤလၢအဲၣ်ယွၤကလုၢ်ကထါဒိၣ်မးလီၤ. အဝဲသ့ၣ်တဲဝဲဒၣ်တၢ်ဃံတၢ်လၤဘၣ်ဃးယွၤကလုၢ်ကထါအဂ့ၢ်သ့ၣ်တဖၣ်လီၤ. ပှၤသးပှၢ်လၢပျၢၤတဖၣ်စံးဝဲ, ယွၤအကလုၢ်ကထါန့ၣ် ဂ့ၤန့ၢ်ထူစီဒီးစ့သ့ၣ်တဖၣ်လီၤ. ယွၤကလုၢ်ကထါန့ၣ် ဆၢန့ၢ်ဒံးကနဲကၠီ, ပှၤလၢအဖးယွၤကလုၢ်ကထါဒီးအိၣ်မူတိၢ်န့ၢ်ဝဲတဖၣ်န့ၣ် ပှၤလၢအဖးယွၤအကလုၢ်ကထါဒီးတအိၣ်မူပိာ်ထွဲဝဲတဖၣ်န့ၣ် နကွၢ်လီၤဆီလိာ်အသးဒိၣ်မးလီၤ. အဃိဃိန့ၣ် ပမှံၤပပှၢ်လၢပျၢၤန့ၣ် မ့ၢ်ပှၤသ့ၣ်တဖၣ်လၢအအဲၣ်ထူကလုၢ်ယွၤကထါ ဒိကနၣ်ကစၢ်ယွၤကလုၢ်ကထါ အိၣ်တီအိၣ်လိၤနီၤ ထီဘိန့ၣ် အဝဲသ့ၣ်န့ၣ် တဲသကိးဝဲဒၣ်ဘၣ်ဃးကစၢ်ယွၤကလုၢ်ကထါသ့ၣ်တဖၣ်အဂ့ၢ်လီၤနီၤ. ပှၤသးပှၢ်လၢပျၢၤသ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ကစၢ်ယွၤကလုၢ်ကထါန့ၣ် ပာ်ကဲပာ်ဒိၣ်ပာ်ထီဝဲဒိၣ်န့ၢ်ဒံးထူဒီးစ့သ့ၣ်တဖၣ်ဒံးနီၤ. အဃိန့ၣ် လၢအဝဲသ့ၣ်အဂီၢ်န့ၣ် ကစၢ်ယွၤကလုၢ်ကထါန့ၣ်နီၤ အဝဲ ဆၢန့ၢ်ဒံးကနဲကၠီဒံး အခီပညီန့ၣ် မ့ၢ်ဘၣ်တဲန့ၣ် အဝဲ လၢအဂီၢ်န့ၣ် အဝဲမ့ၢ်အီၣ်ဘၣ်န့ၣ် ဝံၣ်ဒိၣ်န့ၢ်ဒံး ကနဲကၠီဒံးမ့ၢ်နီၤ. အဃိန့ၣ် အဝဲထိၣ်သတြီၤက့ၤဝဲ ပှၤလၢဖးကစၢ်ယွၤကလုၢ်ကထါ ပှၤလၢအိၣ်မူတိၢ်န့ၢ်ယွၤကလုၢ်ကထါသ့ၣ်တဖၣ်န့ၣ်နီၤ လီၤဆီန့ၢ်ဒံးပှၤလၢတဖးကစၢ်ယွၤကလုၢ်ကထါဒီးတတိၢ်န့ၢ်ဝဲဘၣ်သ့ၣ်တဖၣ်ဒံးလီၤ. အဃိဃိန့ၣ်နီၤ ပမ့ၢ်ဘၣ်တဲန့ၣ် မိၢ်ပၢ်လၢပျၢၤသ့ၣ်တဖၣ်န့ၣ် ပှၤအိၣ်ဝဲဒၣ်အါဒံအါဂၤနီၤ ပမ့ၢ်ဘၣ်တဲလၢတကပၤဂ့ၤတကပၤဂ့ၤန့ၣ်နီၤ ပှၤလၢအပျၢၤန့ၣ် အိၣ်ယိအိၣ်တီနီၤ ကဲသိးပမ့ၢ်တဲဘၣ်ဃးလၢပမိၢ်တဝီသ့ၣ်မတၤလၢပျၢၤန့ၣ်နီၤ ပမိၢ်တဲပျးဝဲတၢ်လီၢ်အိၣ်ဝဲဒၣ်တတီၤန့ၣ်နီၤ အဝဲ ဖဲန့ၣ်ခါန့ၣ် ဘၣ်ဖဲ တၢ်တအိၣ်တယၢၤကဲဘၣ် ပှၤအိၣ်တီအိၣ်လိၤကဲနီၤ ပှၤမ့ၢ်မၤဘူၣ်မၤပှဲၤန့ၣ် လ့အိၣ်ဝဲဒၣ်တဖျၢၣ် နမ့ၢ်လဲၤထီၣ်ဖဲလ့ကိပူၤန့ၣ် တၢ်ကူတၢ်ကၤန့ၣ် ဟဲပာ်လီၤသးချံးထီၣ်ပာ်အသးမူမူနီၢ်နီၢ်ကစဲကဆိနီၤ အိၣ်ဒီးထူဒီးနၢ်ဒံးပသံဖဲသ့ၣ်တဖၣ် တၢ်ကူတၢ်ကၤသ့ၣ်တဖၣ်လၢနအဲၣ်ဒိးကူဒီးကၤ အဲၣ်ဒိးကၤန့ၣ်လီၤနီၤ ဒီးနကၤဝံၤန့ၣ် နဘၣ်လဲၤဆှၢဂ့ၤ နသူဝံၤနဘၣ်လဲၤဆှၢဂ့ၤ အခီပညီန့ၣ် ဒီးဖဲန့ၣ်ပှၤကညီဖဲအအိၣ်တီအိၣ်လိၤအဆၢကတီၢ်န့ၣ် အိၣ်ထီဘိလီၤ ယီယီပှၤကညီလၢအသူတၢ်သ့ၣ်တဖၣ်န့ၣ် အိၣ်ဒီးတၢ်သူၣ်လီသးကွံအိၣ်ယဲနီၤ အိၣ်ဒီးတၢ်သူၣ်လီသးကွံအခိၣ်ဃိန့ၣ်ဒီး အဝဲသ့ၣ်န့ၣ် တလဲၤဆှၢဝဲလၢၤဘၣ်လီၤဒီး လၢလီၢ်ခံန့ၣ် အဝဲတလဲၤဆှၢဝဲတဘျီ တၢ်လီၤစးတစဲး တလဲၤဆှၢတဘျီတၢ်လီၤစး ယံာ်ယံာ်အဝဲသ့ၣ်တလဲၤဆှၢလီၤလၢလီၢ်ခံလဲၤဃုဝဲတဘၣ်လၢၤနီၤ တၢ်တဟဲဖျါအီၤလၢၤဘၣ်နီၤ အခိၣ်ဃိန့ၣ်နီၤ ပှၤလၢအိၣ်တီအိၣ်လိၤန့ၣ်နီၤ အဝဲတၢ်သူၣ်ခုသးခုတၢ်အိၣ်လၢအိၣ်ပှဲၤဒီးအီၤလီၤ. ပှၤလၢမ့ၢ်တအိၣ်တီအိၣ်လိၤဒီး မ့ၢ်တဆိကမိၣ်ကစၢ်ကလုၢ်ကထါ တၢ်မ့ၢ်တၢ်တီဘၣ်န့ၣ်နီၤ အဝဲတၢ်နးတၢ်ဖှီၣ်န့ၣ်အိၣ်ဒီးအီၤထီဘိလီၤ. အခိၣ်ဃိန့ၣ် ဒ်လဲၣ်ဒ်လဲၣ်ဂီၤအံၤ ဒ်ပနၢ်ပၢၢ်အသိးဒီး ပတဲပၠးလိာ်ပသးလီၤ. အခိၣ်ဃိန့ၣ်နီၤ ပကလဲၤဆူတၢ်တဲဝဲဒၣ်တဘျီနီၤ တဘျီနီၤ ပှၤလၢတနာ်ယွၤဘၣ်အိၣ်ဝဲဒၣ်တဂၤ ကတိၤသကိးတၢ်ဒီးခရံာ်ဖိသံၣ်သရၣ်တဂၤလီၤ. ပှၤတနာ်ခရံာ်ဘၣ်တဂၤအံၤ တဲဝဲ, ခရံာ်ဖိကသံၣ်သရၣ်တဂၤဧၢ, ယလီၤကမၢကမၣ်လၢနနာ်လံာ်စီဆှံအံၤဒိၣ်မးလီၤ တဲဝဲဒၣ်. နကဲပှၤကူၣ်ဘၣ်ကူၣ်သ့, နကဲစ့ၢ်ကီးကသံၣ်သရၣ်ဖးဒိၣ်, ဒီးပှၤကွဲးလံာ်စီဆှံတဘ့ၣ်အံၤ မတၤကွဲးမတၤကွဲးနတသ့ၣ်ညါ, နကဲပှၤကူၣ်သ့နခိၣ်နူာ်အိၣ်, နဟးနၤနၢ်ကၠိတၢ် တဲဝဲဒၣ်. ဒီးလံာ်စီဆှံတဘ့ၣ်အံၤန့ၣ် ဘၣ်မနုၤလဲၣ်, နကဲကသံၣ်သရၣ် နဟးနၤနၢ်ကၠိတၢ်လီၤ တဲဝဲ. ထဲန့ၣ်တဘျီခရံာ်ဖိကသံၣ်သရၣ်သံကွၢ်အီၤ, လံာ်တၢ်ဂံၢ်တၢ်ဒွးန့ၣ် မတၤကွဲးလဲၣ်. ပှၤတနာ်ယွၤဘၣ်တဂၤစံးဝဲ, ယတသ့ၣ်ညါဘၣ်. ဘၣ်ဆၣ်မ့ၢ်လၢလံာ်တၢ်ဂံၢ်တၢ်ဒွးအံၤ မ့ၢ်ဝဲတီဝဲအဃိဒီး ပနာ်န့ၢ်အီၤသ့အဃိ, ပမ့ၢ်သ့တၢ်ဂံၢ်တၢ်ဒွးန့ၣ် ပမၤတၢ်လဲၤထီၣ်လဲၤထီဂ့ၤမးလီၤ. ခရံာ်ဖိကသံၣ်သရၣ်စံးဆၢအီၤ, မ့ၢ်လီၤ, နတဲတၢ်ဘၣ်လီၤ. ဘၣ်ဆၣ်ဒီး ပှၤအီသံး, ပှၤဟုၣ်တၢ်ဖိ, ပှၤတမျၢ်တၢ်တဖၣ်, မ့ၢ်လၢအသ့တၢ်ဂံၢ်တၢ်ဒွးအဃိ ဆီတလဲထီၣ်အတၢ်အိၣ်မူအိၣ်တဂၤဂၤက့ဧါ. ယတထံၣ်နီတဂၤဘၣ်. ပှၤတနာ်ယွၤဘၣ်တဂၤစံးဆၢဝဲ, ယကတဲနၤမ့ၢ်လၢပှၤဖးလံာ်စီဆှံတဘ့ၣ်အံၤအဃိ, ပှၤမၤသံတၢ်ဖိကဲထီၣ်ပှၤဂ့ၤ, ပှၤဟးတမျၢ်တၢ်ဖိကဲထီၣ်ပှၤဂ့ၤ, ပှၤမူးသံးကဲထီၣ်ပှၤဂ့ၤ, အိၣ်တဂၤခံဂၤတကးဘၣ် အိၣ်အဂၤလၢအကထိန့ၣ်မ့ၢ်နသ့ၣ်ညါဧါ. မ့ၢ်လၢလံာ်စီဆှံတဘ့ၣ်အံၤအဃိ ပှၤကဲထီၣ်က့ၤပှၤအသီန့ၣ် နသ့ၣ်ညါစ့ၢ်ဧါ. အဃိန့ၣ် ဖဲအံၤ ပပူဖိန့ၣ် ဒ်အဝဲတဲပၠးပှၤအသိးလီၤ. တဘျီန့ၣ်နီၤ ပှၤလၢတနာ်ယွၤဘၣ်လဲၤထီၣ်တၢ်ဆါဟံၣ်တဂၤ, ဒီးပှၤခရံာ်ဖိလၢအကဲကသံၣ်သရၣ်ဖဲဖဲန့ၣ်တဂၤ ဘၣ်သဂၢၢ်လိာ်သးပှၤခံဂၤအံၤန့ၣ်, ဒီးဖဲန့ၣ်နီၤ ပှၤတနာ်ယွၤဘၣ်အလဲၤထီၣ်တၢ်ဆါဟံၣ်ဒီး အဝဲတဲသကိးတၢ်ဒီးပှၤကသံၣ်သရၣ်လၢအကဲထီၣ်ခရံာ်ဖိတဂၤအံၤန့ၣ်နီၤ, အဝဲတဲတရီတပါဝဲဒၣ်ခရံာ်ဖိကသံၣ်သရၣ်တဂၤအံၤနီၤ, တဲဝဲဒၣ်ကသံၣ်သရၣ်ဧၢနီၤ, ယမ့ၢ်ကွၢ်လၢနတၢ်အိၣ်မူန့ၣ် နကဲဘၣ်လၢပှၤကူၣ်ဘၣ်ကူၣ်သ့တဲဝဲဒၣ် တကးဒံးဘၣ်န့ၣ် နကဲထီၣ်ဆိလၢကသံၣ်သရၣ်ဒံးတဲဝဲဒၣ်, လံာ်စီဆှံတဘ့ၣ်အံၤန့ၣ် မ့ၢ်မတၤကွဲးမတၤကွဲးန့ၣ် နတသ့ၣ်ညါဘၣ်, နအိၣ်နဖး ဒီးနဟးနၤနါကၠိတၢ်ယဲအံၤလီၤတဲဝဲဒၣ်. ဒီးထဲန့ၣ်တဘျီကသံၣ်သရၣ်အံၤန့ၣ် သံကွၢ်အီၤက့ၤအီၤနီၤ, တၢ်လၢတၢ်ဂံၢ်တၢ်ဒွးန့ၣ်နီၤ အဝဲ တၢ်လၢတၢ်ဂံၢ်တၢ်ဒွးအံၤ မ့ၢ်မတၤကွဲးဝဲတဂၤလဲၣ်နီၤ, မတၤဒုးအိၣ်ထီၣ်ဝဲတၢ်ဂံၢ်တၢ်ဒွးတဂၤအံၤလဲၣ်, ကသံၣ်သရၣ်သံကွၢ်လီၤ. ဒီးလၢပှၤ ဟဲထီၣ်တၢ်ဆါဟံၣ်ဖိတဂၤဒီး တနၤယီၤတဂၤတဲ တသးတသ့ၣ်ညါဘၣ်. ဒီးကသံၣ်သရၣ်န့ၣ်တဲဆၢက့ၤအီၤ, ဘၣ်ဆၣ်မ့ၢ်လၢ လံာ်တၢ်ဂံၢ်တၢ်ဒွးအံၤ နဒွးအီၤမ့ၢ်သ့န့ၣ် တၢ်ဂံၢ်တၢ်ဒွးအံၤ နဒွးအီၤမ့ၢ်သ့န့ၣ် နမၤတၢ်လၢထီၣ်လၢထီဒိၣ်မးလီၤ. ဘၣ်ဆၣ်ဒီးနီၤ ပှၤလၢ အဒွးတၢ်သ့ ဒီးတမျိးတမျာ်သ့ၣ်တဖၣ်ဒွးတၢ်သ့, ဘၣ်ဆၣ်သနာ်က့န့ၣ် လၢတၢ်ဒွးတဘ့ၣ်အဃိန့ၣ် ပှၤဆီတလဲပှၤသးသမူတအိၣ်ဘၣ်နီၤ. မ့မ့ၢ်လၢ လံာ်စီဆှံတဘ့ၣ်အံၤနီၤ ပှၤဖးအီၤဒီး ပှၤမၤလိအီၤန့ၣ် ဒီးပှၤဆီတလဲက့ၤပှၤတၢ်အိၣ်မူ အိၣ်အါဂၤမးနီၤ. ထဲနထဲတဂၤဧိၤတကးဘၣ် မ့ၢ်ဘၣ်ကွၢ်န့ၣ် ဟီၣ်ခိၣ်ဒီတဖျၢၣ်ညါ တဲဝဲဒၣ် အိၣ်လၢအကကွဲၢ်လၢအကလးလၢအကထိညါနီၤ. အခိၣ်ဃိန့ၣ် ပကဘၣ်ဆိကမိၣ်က့ၤ တဲဝဲဒၣ်. အခိၣ်ဃိန့ၣ်နီၤ ဒ်လဲၣ်ဂ့ၤဒ်လီၢ်ဂီၤဂ့ၤန့ၣ်နီၤ အဃိန့ၣ် မ့ၢ်လၢလံာ်စီဆှံတဘ့ၣ်အဃိန့ၣ် ပှၤဆီတလဲသးအိၣ်အါဂၤမး. အဃိ တဲဝဲဒၣ် အဃိမ့ၢ်နအဲၣ်ဖးလံာ်စီဆှံဧါ, မ့ၢ်နဖးဒီးတိၢ်န့ၢ်မးပိာ်ထွဲက့ၤဧါနီၤ, နမ့ၢ်ဖးဒီးအိၣ်မူတိၢ်န့ၢ်ယွၤအကလုၢ်ကထါလၢအမ့ၢ်လံာ်စီဆှံအံၤ, ဒီးကဟ့ၣ်နၤတၢ်မူ, ဒီးနကကူၣ်သ့န့ၢ်ဒံးနဒုၣ်နဒါတဖၣ်လီၤ. အခိၣ်ဃိန့ၣ် လံာ်စီဆှံဖိတဘ့ၣ်အံၤ ပကွၢ်က့ၤဟီၣ်ခိၣ်ဒီတဖျၢၣ်န့ၣ် ပှၤလၢအသန့ၤအသးလၢကစၢ်ယွၤ မၤလိကစၢ်ယွၤကလုၢ်ကထါ ဟ့ၣ်လီၤက့ၤအသးသမူလၢကစၢ်ယွၤစုပူၤသ့ၣ်တဖၣ် ပတဲမးဒ်ပသရၣ်ဒိၣ်မ့ၢ်ဂ့ၤ, ဒ်ပသရူးသရၣ်ဒီးတၢ်အိၣ်ဖှိၣ်ခိၣ်နၢ်သးပှၢ်သ့ၣ်တဖၣ်မ့ၢ်ဂ့ၤ, ခီဖျိလၢအဝဲသ့ၣ်ပာ်အးလီၤသးလၢကစၢ်ယွၤစုပူၤအခိၣ်ဃိ လၢလံာ်စီဆှံတဘ့ၣ်အဃိန့ၣ် အဝဲသ့ၣ်တၢ်အိၣ်မူဆီတလဲက့ၤအသးအါမးနီၤ. ပှၤတနီၤနီၤန့ၣ် ပကွၢ်က့ၤန့ၣ်နီၤ အတၢ်အိၣ်မူလၢအပူၤကွံာ်ဒုး အဝဲအၢဒိၣ်မးလီၤနီၤ. ဘၣ်ဆၣ်ဒီးတဘျီန့ၣ် တုၤမ့ၢ်ဝဲတူၢ်လိာ်က့ၤကစၢ်ယ့ၣ်ၡူးခရံာ်ဘျီန့ၣ် ယအဲၣ်ဒိးတဲလၢ အဝဲအတၢ်အိၣ်မူန့ၣ် အဝဲဆီတလဲက့ၤအသးလီၤန့ၣ်ဂ့ၤဒိၣ်မးနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ပမ့မ့ၢ်ဒၣ်ပှၤဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဆၣ်သနာ်က့န့ၣ် ပကဘၣ်ဃုလီၤသးတၢ်ဂ့ၢ်ကကါအံၤဒုးတအိၣ်ဘၣ် ယအဲၣ်ဒိးတဲ ဘၣ်ဆၣ်သနာ်က့ အဝဲမ့ၢ်ဝဲဒၣ်ပူဖိတခါလၢပှၤတဲဝဲလီၤနီၤ. အခိၣ်ဃိန့ၣ်ဒီး ပှၤလၢ တသ့ၣ်ညါသ့ၣ်ခီတၢ်တဘၣ်တဂၤ သံကွၢ်တၢ်ဒုးဂ့ၤလီၤနီၤ. ပမ့ၢ်ဘၣ်တဲန့ၣ် ဒီးပှၤလၢအသ့ၣ်ညါသ့ၣ်ခီတၢ်တဂၤအံၤဒီးစံးဆၢက့ၤအီၤဒီးဂ့ၤစ့ၢ်ကီးလီၤနီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ တဘျီဘျီန့ၣ် ပကြၢးအိၣ်ဒီးတၢ်သံကွၢ်ဖိဒ်အံၤသ့ၣ်တဖၣ်နီၤ ပကြၢးသံကွၢ်လိာ်ပသး ပကြၢးတဲလိာ်ပသးလီၤ. ဘၣ်ဆၣ်သနာ်က့ဒီး ပသုတမ့ၢ်ပှၤလၢထီဒုၣ်ဒါလိာ်သးတဂ့ၤနီၤ. ဒီးပှၤသံပသံကွၢ်တၢ် ဒီးပှၤစံးဆၢပှၤ ပကန့ၢ်ဘၣ်တၢ်သ့ၣ်ညါအါထီၣ် ဒီးပကဆိကမိၣ်ထံလၢအဂ့ၢ်အကျိၤ ဒီးမ့ၢ်ဂ့ၤဒီးပကတၢၢ်ကွံာ် မ့ၢ်တဂ့ၤဘၣ်ဒီး မ့ၢ်ဂ့ၤဒီးပကဟံးန့ၢ် မ့ၢ်တဂ့ၤဘၣ်ဒီးပကတၢၢ်ကွံာ်နီၤ. အဃိန့ၣ် ပကအိၣ်မူပိာ်ထွဲလၢအဂ့ၤသ့ၣ်တဖၣ် လၢတဂ့ၤဘၣ်ဒီးပကပာ်တ့ၢ်ကွံာ်နီၤ. အခိၣ်ဃိန့ၣ်နီၤ နမ့ၢ်ကသ့ဒၣ်ဝဲတၢ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်သနာ်က့န့ၣ်နီၤ မ့တမ့ၢ်လၢကစၢ်ယွၤကလုၢ်ကထါလၢ အိၣ်လၢနပူၤဘၣ်န့ၣ်နီၤ ပဆိကမိၣ်လီၤက့ၤပတၢ်အိၣ်မူန့ၣ် လီၤဂာ်ဒ်ပှၤလၢအဒွးတၢ်သ့တဂၤလီၤ. ပှၤလၢအဒွးတၢ်သ့တဂၤန့ၣ်နီၤ ဆီတလဲအတၢ်အိၣ်မူ လၢတၢ်သံအဝဲဘၣ်ခီတသ့ဘၣ်နီၤ. အခိၣ်ဃိန့ၣ် ယအဲၣ်ဒိးတဲက့ၤလၢ တၢ်လၢအလီၤပျံၤဒိၣ်ကတၢၢ်လၢယတၢ်အိၣ်မူအပူၤန့ၣ် မ့ၢ်ဝဲဒၣ်တၢ်သံဝဲဘၣ်ခီလီၤ. ဘၣ်မနုၤအဃိလဲၣ် တၢ်သံဝဲဘၣ်ခီန့ၣ် မတၤမၤတထံၣ်ကၠိဘၣ်မ့ၢ်ဧါ. အခိၣ်ဃိန့ၣ် ယအဲၣ်ဒိးတဲလၢ အခိၣ်ဃိန့ၣ် နၤဂ့ၤယၤဂ့ၤ ပှၤလၢအမူဒံးပဝဲသ့ၣ်တဖၣ်အံၤန့ၣ် ခီဖျိလၢပတသံဘၣ်နီတဘျီဒံးဘၣ်အဃိ တၢ်သံဝဲဘၣ်ခီန့ၣ် ပတထံၣ်သ့ၣ်ညါကၠိဘၣ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ မ်ဖဲပအိၣ်မူခါန့ၣ် ပကမၤလိသကိးကစၢ်ကလုၢ်ကထါလၢအသိၣ်လီၤသီလီၤပှၤန့ၣ်လီၤ. ပကအိၣ်မူပိာ်ထွဲနီၤ ဒ်သိးပလဲၤလၢဟီၣ်ခိၣ်တဖျၢၣ်အံၤ ပလဲၤဘၣ်အီၤကမုာ်အဂီၢ်န့ၣ်လီၤ. ခဲအံၤန့ၣ် ပကတဲသကိးဝဲဒၣ် တၢ်တဲလၢအသီတယုၢ်ဒီးနီၤ အခိၣ်တီန့ၣ်မ့ၢ်ဝဲဒၣ် တၢ်အဲၣ်အစိကမီၤ တၢ်အဲၣ်အစိကမီၤ အခိၣ်ဃိန့ၣ် တၢ်အဲၣ်အစိကမီၤတခါမ့ၢ်ကမၤအသးဒ်လဲၣ်န့ၣ် မ်ပကတဲသကိးကွၢ်တစဲးဖိဒီးနီၤ အလီၢ်ခံကတၢၢ်တယုၢ်လီၤနီၤ အခိၣ်ဃိန့ၣ် ပကမၤသၢယုၢ်လီၤ. 1 ကရံၣ်သူး အဆၢဒိၣ် 13 အဆၢဖိ 13 န့ၣ် ဒီးခဲကနံၣ်တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. တၢ်အဒိၣ်ကတၢၢ်လၢအကျါန့ၣ် မ့ၢ်ဝဲတၢ်အဲၣ်တၢ်ကွံလီၤ တဲဝဲဒၣ်. ဖဲအံၤန့ၣ် ပလံာ်စီဆှံန့ၣ်တဲဘၣ်ပှၤ ခဲကနံၣ်အံၤ တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. တၢ်သၢမံၤန့ၣ်အိၣ်ဒၣ်တၢ်လီၤ. ဘၣ်ဆၣ်သနာ်က့ လၢတၢ်သၢမံၤအကျါန့ၣ် အဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ တဲဝဲဒၣ်. အဃိန့ၣ် တၢ်အဲၣ်တၢ်ကွံန့ၣ် မ့ၢ်တၢ်အဒိၣ်ကတၢၢ်လၢဟီၣ်ခိၣ်ချၢလီၤ. အဃိန့ၣ် တၢ်အဲၣ်တၢ်ကွံ မ့ၢ်တၢ်ဒိၣ်ကတၢၢ်လၢဟီၣ်ခိၣ်ချၢ, ပှၤဟီၣ်ခိၣ်ဖိကိးဂၤဒဲး လိၣ်ဘၣ်တၢ်အဲၣ်တၢ်ကွံလီၤ. လိၣ်ဘၣ်တၢ်သးကညီၤလီၤ. အဃိန့ၣ် တၢ်အဲၣ်မ့ၢ်တအိၣ်ဘၣ်န့ၣ် တၢ်ဒိကနၣ်တအိၣ်ဘၣ်. အဃိန့ၣ် ပှၤကညီတဂၤလၢ ပမ့ၢ်တအဲၣ်ဘၣ်အီၤဘၣ်န့ၣ် ပဒိကနၣ်အီၤတကဲဘၣ်. အဃိန့ၣ် ဖဲပမ့ၢ်ပှၤသးစၢ်အခါ ပကွၢ်ဂ့ၤလိာ်ပသးအဆၢကတီၢ်န့ၣ် ခီဖျိလၢပသးတၢ်အဲၣ် ဘၣ်အိၣ်ဘၣ်ပှၤတဂၤဂၤခိၣ်ခိၣ်နီၤ, ပဒိကနၣ်ပှၤတဂၤန့ၣ် အတဲပှၤန့ၣ် ပဒိကနၣ်ပမၤထွဲအီၤကဲလီၤနီၤ. ဒီးတၢ်အုၣ်က့ၤခီၣ်က့ၤတအိၣ်စ့ၢ်ကီးဘၣ်. အခိၣ်ဃိန့ၣ် ပှၤလၢ အဝဲဖဲပဒိၣ်ထီၣ် ပဒိၣ်ထီၣ်သီအဆၢကတီၢ်ဒ်ယတဲမ့ၢ်ကီးအသိးန့ၣ်နီၤ, ပမ့ၢ်အဲၣ်ဘၣ်ပိာ်မုၣ်တဂၤ ပမ့ၢ်အဲၣ်ဘၣ်ပိာ်ခွါတဂၤန့ၣ်နီၤ, ခီဖျိလၢပအဲၣ်ဘၣ်အဃိ သးတၢ်အဲၣ်အိၣ်လၢအပူၤအဃိဃိန့ၣ်နီၤ, ပတၢ်ဒိကနၣ်အီၤအိၣ်, ပတၢ်ကဟုကယာ်အီၤအိၣ်, ပတၢ်အုၣ်က့ၤခီၣ်က့ၤအီၤအိၣ်လီၤ. ဘၣ်သ့ၣ်သ့ၣ်အဝဲမ့ၢ်လီၤဘၣ်တၢ်ကီတၢ်ခဲန့ၣ် ပလဲၤကဟုကယာ်အီၤကဲလီၤ, ပလဲၤအုၣ်က့ၤခီၣ်က့ၤအီၤကဲလီၤ. တၢ်အဲၣ်မ့ၢ်တအိၣ်ဘၣ်န့ၣ် ဟံၣ်တအိၣ်မူ ဟံၣ်တအိၣ်မူခိၣ်တအိၣ်စ့ၢ်ကီးဘၣ်. အဃိဃိန့ၣ် ခဲအံၤန့ၣ် ခီဖျိလၢ ပဘၣ်ကွၢ်က့ၤတၢ်မၤသး ပှၤလၢအဘၣ်တူၢ်ဘၣ်တၢ်နးနးကျံၤကျံၤသ့ၣ်တဖၣ်န့ၣ်နီၤ, ခီဖျိလၢတၢ်အဲၣ်တအိၣ်လၢၤဘၣ်အခိၣ်ဃိန့ၣ်နီၤ, လၢအဂီၢ်မ့ၢ်ဂ့ၤ လၢပဂီၢ်မ့ၢ်ဂ့ၤန့ၣ်နီၤ, လီၤဂာ်ဒ်သိးဟီၣ်ခိၣ်တဖျၢၣ်အံၤန့ၣ် တအိၣ်လၢ တဂ့ၤလၢပဂီၢ်လၢၤဘၣ်, တဂ့ၤဘၣ်န့ၣ် တအိၣ်လၢၤဘၣ်လီၤ. ဒီးမူခိၣ်စ့ၢ်ကီးတအိၣ်လၢၤဘၣ်, ကဃုတၢ်လီၢ်တၢ်ကျဲတအိၣ်လၢၤဘၣ်. အခိၣ်ဃိန့ၣ် တၢ်ဂ့ၢ်တၢ်ကျိၤတၢ်အိၣ်သးဘၣ်ဃးဒီးတၢ်အဲၣ်အတၢ်ဟဲတဲတယုၢ်မ့ၢ်တၢ်အနီၢ်ကီၢ်လၢအဟဲခီဖျိလၢ ကိးဝဲဒၣ် Catholic Lawyer န့ၣ်လီၤ. လၢလါအီးကထိဘၢၣ် 1937 နံၣ်န့ၣ် Catholic မ့ၢ်ဝဲဒၣ် L. E. Lawyer အမါလီၤ. L. E. Lawyer အမါ မ့ၢ်ဝဲပှၤကွၢ်ထွဲဃိးလၢ Sisonke Prison အလီၢ်န့ၣ်လီၤ. ဘၣ်တဲလၢ Sisonke အဃိးအပူၤန့ၣ်လီၤ. Catholic အမါလၢ Catholic လၢအမ့ၢ်ဝဲ L. E. Lawyer အမါအံၤန့ၣ် မ့ၢ်ဝဲဒၣ်ပှၤကွၢ်ထွဲဝဲဒၣ် ဆိး ပမ့ၢ်တဲဃိးပူၤန့ၣ်ဆိးနီၤ လၢအအိၣ်ဝဲဒၣ်လၢ Sisonke Prison အတၢ်လီၢ်န့ၣ်လီၤ. 17 နံၣ်အတီၢ်ပူၤ Catholic တဂၤအံၤ နုာ်လီၤဟးထီၣ်ဝဲလၢဃိာ်ပူၤလီၤ. အဝဲလဲၤမၤတံၤမၤသကိးဒီးပှၤဃိာ်ဖိတဖၣ်လၢ ဘၣ်အိၣ်တစိၤသးလၢဃိာ်ပူၤတဖၣ်လီၤ. အဝဲလဲၤဟးအိၣ်သကိး ပၢ်တဖၣ်လၢအဘၣ်ဃိာ်ဒီး ဘၣ်ယိၣ်တၢ်လၢအဖိအလံၤသ့ၣ်တဖၣ် လၢအိၣ်တ့ၢ်လၢတၢ်လီၢ်ခံတဖၣ်န့ၣ်လီၤ. ဒီးအဝဲကွဲးအိၣ်သကိးပှၤမၤသံတၢ်ဖိလၢ ထူၣ်ဖျဲးတသ့လၢၤဘၣ် ဘၣ်အိၣ်တစိၤသးလၢဃိာ်ပူၤတဖၣ် အအိၣ်စ့ၢ်ကီးလီၤ. အဝဲလဲၤဟးအိၣ်သကိးဝဲဖိလၢပှၤကွၢ်ထွဲအီၤတအိၣ်ဘၣ်တဖၣ်, ဒီးဟ့ၣ်ဝဲတၢ်ကူတၢ်သိးဒီးတၢ်အီၣ်တၢ်အီတဖၣ်လီၤ. ဖဲ Catherine ဘၣ်ဒိလၢကါဒီးသံဝဲန့ၣ် ပှၤဃိာ်ဖိတဖၣ် သးအုးဝဲဒိၣ်ဒိၣ်ကလဲာ်ဒီး တဲလီၤသးတဂၤဒီးတဂၤဒီး ပှၤဃိာ်ဖိတဖၣ်နၢ်ဟူဝဲကိးဂၤဒဲးလီၤ. ဖဲပှၤကခူၣ်လီၤ Catherine တနံၤန့ၣ် ပှၤဃိာ်ဖိအကျါအခိၣ်တဂၤ လဲၤလၢ Catherine အဝၤအအိၣ်ဒီး လဲၤတဲဝဲပှၤဃိာ်ဖိကိးဂၤဒဲး အဲၣ်ဒိးလဲၤဟ့ၣ်တၢ်ယူးယီၣ်လၢ Catherine အတၢ်သံလီၤ. မ့ၢ်နကဟ့ၣ်ပှၤအခွဲးစ့ၢ်ကီးဧါ. Catherine အဝၤဟ့ၣ်ဝဲအခွဲးဒီး တနံၤဖဲပှၤလဲၤခူၣ်လီၤ Catherine န့ၣ် ပှၤမၤသံတၢ်ဖိ, ပှၤဟုၣ်တၢ်ဖိ, ပှၤတမျၢ်တၢ်ဖိ, ပှၤဘၣ်တၢ်ကမၣ်ဖိခဲလၢာ် ဟးထီၣ်ကယီကယီလၢဃိာ်ပူၤ ပှၤသုးဖိတပိာ်အဝဲသ့ၣ်အခံနီတဂၤဘၣ်. အဝဲသ့ၣ်ဟးဝဲစးထီၣ်လၢဃိာ်ပူၤတုၤလၢ Catherine အဒၢးန့ၣ် ကယံာ်ဝဲဒၣ်တနၣ်ရံၣ်လီၤ. ဖဲအဝဲသ့ၣ်လဲၤတုၤလၢ Catherine အဒၢးဒီး ဟ့ၣ်ဝဲတၢ်ယူးယီၣ်တဂၤဝံၤတဂၤ, တဂၤဝံၤတဂၤန့ၣ်ဒီး ဟဲက့ၤနုာ်လီၤက့ၤလၢဃိာ်ပူၤလီၤ. အဝဲသ့ၣ်တစံၣ်ဖျိးနီတဂၤဘၣ်. ဖဲအံၤန့ၣ် ပသရၣ်ဒိၣ်စီၤပီလူးတဲတ့ၢ်ပှၤလၢ တၢ်အဲၣ်မ့ၢ်တၢ်စိကမီၤအဒိၣ်ကတၢၢ်လၢဟီၣ်ခိၣ်ချၢလီၤ. ဖဲန့ၣ်ပှၤအိၣ်ဝဲတဂၤစံးဝဲဒၣ် တၢ်အဲၣ်မ့ၢ်ဝဲတၢ်ဟ့ၣ်လီၤဆီလၢယွၤလီၤ. တၢ်အဲၣ်န့ၣ်မ့ၢ်ဝဲဒၣ် တၢ်ဟ့ၣ်ဟဲလီၤဆီလၢယွၤလီၤ. ဖဲအံၤန့ၣ် ပသရၣ် Henry Wyatt စံးဝဲ တၢ်အဲၣ်မ့ၢ်ဝဲဒၣ်တၢ်မူအထံကျိလၢဟီၣ်ခိၣ်ချၢလီၤ. ဖဲ Catherine လၢအမ့ၢ်ခရံာ်ဖိလၢအဂ့ၤတဂၤ အတၢ်အဲၣ်အစိကမီၤ မ့ၢ်ဒိၣ်ဝဲအါဝဲဒိၣ်ဒိၣ်ကလဲာ်န့ၣ် ဘၣ်မနုၤအဃိ နၤဒီးယၤ ပပျဲယွၤအတၢ်အဲၣ်လၢအအိၣ်လၢပပူၤအံၤ ရၤလီၤဝဲလၢပှၤလၢပဃၢၤစ့ၢ်ကီးမး. အခိၣ်ဃိန့ၣ် အဝဲမါတဂၤအံၤ မ့ၢ်ဘၣ်မ့ၢ်ပှၤကွၢ်ထွဲပှၤဃိာ်ဖိဘၣ်ဆၣ်သနာ်က့နီၤ အဝဲလီၣ်ဖျါထီၣ်ဝဲဒၣ်ယွၤအတၢ်အဲၣ်အိၣ်လၢအပူၤ အခိၣ်ဃိန့ၣ်နီၤ ဖဲအဝဲအသးသမူဘၣ်ဟးထီၣ်အဆၢကတီၢ်န့ၣ် ပှၤဃိာ်ဖိသ့ၣ်တဖၣ်န့ၣ် သးအုးပိာ်အခံဒီဒူၣ်နီၤ. အဃိန့ၣ် ဖဲပဘၣ်လဲၤပူၤကွံာ်ဟီၣ်ခိၣ်အဆၢကတီၢ်န့ၣ် မ့ၢ်ပှၤအိၣ်တ့ၢ်လၢလီၢ်ခံသ့ၣ်တဖၣ်အံၤန့ၣ်နီၤ ကသးအုးပှၤ ဒီးကကျၢၤသးပှၤ ကနီၣ်သးပှၤ မ့ၢ်တခီဒီးကဒဲစုပီၢ်ခီၣ် ကသူၣ်ခုသးခုဧါ, မ့ၢ်တခီဒီး အသူၣ်ကအုးအသးကအုးဧါ, မ့ၢ်တခီဒီး အဝဲကသးသယုၢ်ဘၣ်ပှၤန့ၣ် အိၣ်က့ၤလၢပဝဲတဂၤဒီးတဂၤအစုပူၤန့ၣ်လီၤ. အခိၣ်ဃိန့ၣ် ဖဲဖဲအံၤန့ၣ် ပမ့ၢ်ဘၣ်ကွၢ်က့ၤ အဝဲ LE lawyer အဝဲအမါ Catherine တဂၤအံၤန့ၣ် အဝဲအတၢ်အိၣ်မူ မ့ၢ်ဒ်လဲၣ်ဂ့ၤ ဒ်လဲၣ်ဂ့ၤဘၣ်ဆၣ်သနာ်က့န့ၣ် အဝဲပာ်ဖျါထီၣ်ဝဲအဂ့ၤကတၢၢ် ပှၤလၢအဘၣ်ကွၢ်ထွဲဝဲသ့ၣ်တဖၣ်ဒီး ဒ်သိးပှၤသ့ၣ်တဖၣ်အိၣ်တ့ၢ်လၢလီၢ်ခံန့ၣ် ကသ့ၣ်နီၣ်ထီၣ်ဘၣ်က့ၤကစၢ်ယွၤအတၢ်အဲၣ်န့ၣ်လီၤ. အခိၣ်ဃိန့ၣ် တၢ်အဲၣ်အစိကမီၤ ဒ်ပသရၣ်ဒိၣ်စီၤပီလူးကွဲးအိၣ်သကိးဝဲဒၣ်ပှၤကရံၣ်သူးဖိတဲဝဲအသိးလီၤ. တၢ်အဲၣ်တၢ်နးတၢ်မုၢ်လၢ်အိၣ်ဝဲလီၤ. တၢ်သၢမံၤအကျါန့ၣ်မ့ၢ် တၢ်လၢအဒိၣ်ကတၢၢ်တခါန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. မ်ပကရၤလီၤပတၢ်အဲၣ်တၢ်ကွံ တၢ်စိတၢ်ကမီၤလၢ အဝဲပှၤလၢပခိၣ်ပဃၢၤန့ၣ် အဝဲန့ၣ် မ့ၢ်ဝဲဒၣ်ပတၢ်ဟ့ၣ်သဆၣ်လိာ်ပသးအခံန့ၣ်လီၤ. တယံာ်တမီၢ်ဘၣ်န့ၣ် ဆူမဲာ်ညါတလါလီၤန့ၣ် ခဲအံၤန့ၣ် မ့ၢ်ဒၣ်သီ 29 သီ ခဲမုၢ်ဆ့ၣ်အသီ 30 တကထီၣ်က့ၤဒီးတယံာ်တမီၢ်ဘၣ်န့ၣ် ကမိၢ်မုၢ်နံၤက့ၤဟဲဝဲလီၤ. မိၢ်မုၢ်နံၤကတုၤအိၣ်ဝဲလီၤ. မိၢ်မုၢ်နံၤမ့ၢ်တုၤအိၣ်ပှၤန့ၣ် မ်ပကသ့ၣ်နီၣ်သကိးမိၢ်အတၢ်အဲၣ် ဒီးဖဲမုၢ်နံၤအဝဲန့ၣ် မ့ၢ်သ့မ့ၢ်ဘၣ်န့ၣ် အဝဲပကပာ်ဖျါထီၣ်စ့ၢ်ကီး ပတၢ်အဲၣ်ဘၣ်ပမိၢ် ဒီးပကပာ်ဖျါစ့ၢ်ကီးပမိၢ်အတၢ်အဲၣ်ဘၣ်ပှၤ ဒီးပကဆီတလဲစ့ၢ်ကီးပသးဖိဖဲမုၢ်နံၤအဝဲန့ၣ်ဒီးဆူညါမုၢ်နံၤလၢကဟဲန့ၣ် ပကအိၣ်မူပိာ်ထွဲပသးလၢအဆီတလဲသးဖဲမုၢ်နံၤဝဲန့ၣ်တက့ၢ်. အခိၣ်ဃိန့ၣ် ပမ့ၢ်ဘၣ်တဲဒီး အဝဲ ဟီၣ်ခိၣ်ချၢဒီး တၢ်အဲၣ်အဒိၣ်ကတၢၢ်ဒုးနီၣ်ဂံၢ်တၢန့ၣ် မ့ၢ်ဝဲဒၣ်ကစၢ်ယွၤ လၢပထံၣ်အီၤတသ့ဘၣ်တဂၤအတၢ်အဲၣ် ခံခါတခါဒီးမိၢ်ပၢ်တၢ်အဲၣ်လီၤ. တံၤသကိးသ့ၣ်တဖၣ်မ့ၢ်ဂ့ၤ ပှၤလၢပခိၣ်ပဃၢၤသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် မၤအသးဒ်သိး ထံလၢပဒၢၣ်အီၤလၢပဟံၣ်ပူၤလီၤ. ပမ့ၢ်ပာ်ကးဃီၤအီၤဖဲပဟံၣ်ပူၤဒီး ကအိၣ်ဖဲပဟံၣ်ပူၤလီၤ. ပမ့ၢ်သူအီၤဒီးကလၢာ်လီၤ. မ့ၢ်မိၢ်ပၢ်တၢ်အဲၣ်န့ၣ် အလၢာ်တသ့ဘၣ်. အခိၣ်ဃိန့ၣ် ပကဆိကမိၣ်သကိးတက့ၢ်. မိၢ်ပၢ်တၢ်အဲၣ်န့ၣ် လီၤဂာ်ဒ်သိးမုၢ်အတၢ်ကပီၤလီၤ. မ့ၢ်လီၤနုာ်ဘၣ်ဆၣ်ဒီးဟဲထီၣ်ဝဲလီၤ. အခိၣ်ဃိန့ၣ် မ်ပကဆိကမိၣ်သကိးတက့ၢ်. တၢ်ဘျုး မ်ကစၢ်ကဆိၣ်ဂ့ၤက့ၤကလုၢ်ကထါသးမုာ်စီဆှံပှၤလၢဒိကနၣ်တၢ်ဖိကိးဂၤဒဲးတက့ၢ်.